အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ June 29 သီလံနီၤ, 2021, မ့ၢ်ဝဲဒၣ် Tuesday မုၢ်ပျဲၢ်ဒီး မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူးမူးအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်တခါလၢ Irrawaddy နီၤ, Irrawaddy တၢ်ကစီၣ်ဒီးပာ်ဖျါထီၣ်ဝဲဒၣ် ဒီးပယီၤသုးဒၣ်ဝဲန့ၣ်နီၤ အတဲဝဲဒၣ်လၢနီၤ KNU ကြၢးမဲၢ်ရှါနီၤ ဘၣ်ဃးဝဲဒၣ်လၢတၢ်ဂ့ၢ်လၢအကဲထီၣ်ဝဲဒၣ်လၢဝၤလ့ၣ်နီၤ လၢကညီကီၢ်စဲၣ်ပူၤနီၤ. အဃိသတးန့ၣ် ပယီၤတၢ်ကတိၤအိၣ်ဝဲဒၣ်နီၤ သူခိုးကလူကိုဟစ်လို့နီၤ, စံးတၢ်န့ၣ်နီၤ တမျၢ်ဒၣ်ဝဲန့ၣ် က့ၤကိးဃါကဒါက့ၤဟံၣ်ကစၢ်နီၤ, အဝဲအံၤန့ၣ်မ့ၢ်တၢ်ဒ်အံၤလီၤနီၤ. ပယီၤသုးဒၣ်ဝဲန့ၣ် ဟဲမၤအၢမၤနးတၢ်နီၤ, ဟဲမၤတၢ်တတီတလိၤလၢကညီကီၢ်စဲၣ်ပူၤ, ဒီးဟဲပျၢ်လီၤဝဲဒၣ် spy နီၤ, အဝဲန့ၣ်ပှၤကွၢ်ကၠူၣ်ဒၣ်တၢ်မဲာ်ချံသ့ၣ်တဖၣ်, ဒီးတၢ်မၤသံကွံာ်အတၢ်မဲာ်ချံဒီး အဝဲက့ၤကိးဃါက့ၤဟံၣ်ကစၢ်နီၤ. အဃိသတးန့ၣ်နီၤ မင်းအောင်လှိုင်တို့အဖွဲ့ရေနီၤ သူခိုးကလူကိုဟစ်လို့နီၤ, တမျၢ်ဒၣ်ဝဲက့ၤကိးဃါကဒါက့ၤဟံၣ်ကစၢ်အဃိန့ၣ်နီၤ ပှၤကြၢးမဲၢ်ရှါန့ၣ်မ့ၢ်ဒၣ်ပယီၤသုးသ့ၣ်တဖၣ်အံၤနီၤ. ဒီးကွၢ်စၢ်ဝဲ အဝဲသ့ၣ်ကွဲးဝဲဒၣ်နီၤ လၢ Irrawaddy တၢ်ကစီၣ်နီၤ က့ၤကွဲးဖျါဝဲဒၣ်ပယီၤသုးဒၣ်ဝဲန့ၣ်နီၤ တၢ်ကဲထီၣ်သးလၢကညီကီၢ်စဲၣ်နီၤ မြဝတီခရိုင်နီၤ ဝေါ်လေမြို့ခီၣ်ထံးနီၤ ကညီအဝဲန့ၣ် တၢ်ဒီသဒၢကရၢနီၤ လၢအမ့ၢ်ဒၣ် KNDO နီၤ လၢတၢ်ဒုးဆၢကတီၢ် တဲဝဲဒၣ် စစ်ပွဲအတွင်းနီၤ တၢ်ဒုးပူၤန့ၣ်နီၤ ဖီၣ်န့ၢ်ဝဲဒၣ်နီၤ အဝဲန့ၣ် ပှၤ 25 ဂၤနီၤ ဒီးအဝဲန့ၣ် ပှၤ 25 ဂၤဝဲအံၤန့ၣ်နီၤ ကဲဝဲဒၣ်နီၤ ပယီၤသုးအတၢ်မဲာ်ချံအဃိန့ၣ်နီၤ အဝဲန့ၣ် တၢ်မၤဘျ့ကွံာ်ဒၣ်ခဲလၢာ်နီၤ. ဘၣ်ဃးဝဲဒၣ်တၢ်ဂ့ၢ်ဝဲအံၤန့ၣ် ပယီၤသုးဒၣ်ဝဲန့ၣ်နီၤ တဲဝဲဒၣ်မ့ၢ်ဝဲဒၣ်တၢ်မူတၢ်ရၢ်တခါနီၤ ဒီးပာ်ပနီၣ်ဝဲဒၣ်လၢ KNU နီၤ ကြၢး ပတဲတၢ်လဲၤဃိထံၣ်နီၤ ကြၢးဟံးဝဲဒၣ်မူဒါ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤနီၤ. ဒီးလၢလါမ့ၤ 31 သီဝဲန့ၣ်န့ၣ်နီၤ ဝေါ်လေမြို့နယ်နီၤ ဝေါ်လေ အဝဲန့ၣ် သဝီနီၤ မြဝတီဖဲန့ၣ်နီၤ ဖလူ သဝီတၢ်လီၢ် တကပၤဖဲန့ၣ်န့ၣ်နီၤ ပယီၤသုးနီၤ ဒီးအမၤသကိးတၢ်ဒီး BGF နီၤ ဒီးအဝဲန့ၣ် တၢ်ဒုးကဲထီၣ်ဝဲဒၣ်လၢကညီတၢ်ပၢၢ်ဆၢနီၤ လၢအဝဲန့ၣ် ယဲၢ်ဖုၣ်အဘၢၣ်စၢၤနီၤ လၢအမ့ၢ်ဝဲဒၣ် KNDO နီၤ မ့ၢ်ဝံၤန့ၣ် DKBA ခွဲထွက်နီၤ DKBA အဒ့နီၤ ဒီး PC ဒၣ်ဝဲနီၤ ဒီးအဝဲန့ၣ်ပာ်ဃုာ်စ့ၢ်ကီးဝဲဒၣ် PDF နီၤ ပြည်သူ့ကာကွယ်ရေးတပ် ဒၣ်ဝဲနီၤ တၢ်ဒုးကဲထီၣ်ဝဲဒၣ်နီၤ. ဒီးလၢတၢ်ဒုးဖဲန့ၣ်န့ၣ်နီၤ လၢအဝဲန့ၣ် KNDO ဒၣ်ဝဲန့ၣ်နီၤ လၢ အူဟူထံကျိမ့ၢ်နီၤ အူဟူချောင်းနီၤ တိၤဝဲန့ၣ်န့ၣ်နီၤ ပှၤဟဲမၤတၢ်ဖဲန့ၣ်န့ၣ်နီၤ 31 ဂၤနီၤ ပာ်ဃုာ်ဝဲဒၣ်ဒီး အပိာ်မုၣ်ဃုဂၤဒီးဖိသၣ်န့ၣ်အဂၤ 10 နီၤ ခဲလၢာ်ခဲဆ့ 47 ဂၤနီၤ. အဝဲန့ၣ် KNDO ဒၣ်ဝဲက့ၤဖီၣ်ဝဲဒၣ်လၢလါယူၤ 1 သီနီၤ ဒီးလၢ 9 သီအတီၢ်ပူၤန့ၣ်နီၤ အဝဲန့ၣ် ပှၤပိာ်ခွါဃုဂၤဒီးပိာ်မုၣ်ဃုဂၤဒီးပှၤ အဝဲန့ၣ်အဂၤ ဖိသၣ်အဂၤ 10 ဒၣ်ဝဲန့ၣ် KNDO ပျၢ်လီၤကဒါက့ၤဝဲဒၣ်နီၤ. ဒီးအလီၤမၢ်ဝဲဒၣ် 25 ဂၤန့ၣ်နီၤ ပယီၤသုးဒၣ်ဝဲန့ၣ် ဟးဃုဝဲဒၣ်နီၤ ဟးဃုဝဲဒၣ်လၢအဝဲန့ၣ် အူဟူချောင်းနီၤ သဒါမ့ၢ်နီၤ အူဟူအဝဲန့ၣ်တိၤဖဲန့ၣ် တၢ်သ့ဝဲဒၣ်တိၤဖဲန့ၣ် အကပိာ်ကပၤ ဒီးထံၣ်န့ၢ်ဝဲဒၣ်လၢနီၤ တၢ်ခူၣ်လီၤဝးဘၢဒီဒူၣ်ဒီထၢနီၤ. ဒီးအဝဲဃ့ထီၣ်ဝဲဒၣ်နီၤ တၢ်စံးဆၢလၢ KNU အအိၣ်နီၤ ဃ့ထီၣ်ဝဲဒၣ်တၢ်စံးဆၢနီၤ. ဒီးအဝဲန့ၣ်တဲဝဲဒၣ်လၢနီၤ လၢဘၣ်ဃးဝဲဒၣ်လၢဝီၤလ့တၢ်မၤသံဝဲဒၣ်နီၤ ပှၤကမျၢၢ်ဝဲအံၤမ့ၢ်ဝဲဒၣ်တၢ် ပညိၣ်ဝဲဒၣ်ကမျၢၢ်ဒီးမၤသံဒၣ်ပှၤကမျၢၢ်လၢအမၤဘၣ်ဒိဝဲဒၣ် Geneva Convention နီၤ Geneva Convention နီၤ. အဃိသတးန့ၣ်နီၤ တဲဒၣ် KNU ဒၣ်ဝဲကဘၣ်ဟ့ၣ်ဝဲဒၣ်တၢ်စံးဆၢကဘၣ်ရှဲပၠးကဒါက့ၤနီၤ. ဘၣ်ဆၣ်ဒီးလၢတကတီၢ်ဃီန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ဒွဲၣ်အူထီၣ်ဝဲဒၣ်သဝီဒီဖျၢၣ်လၢ မကွေးတိုင်းနီၤ ပေါက်မြို့နယ်နီၤ ကင်းမကျေးရွာဖဲန့ၣ်နီၤ ဖဲန့ၣ်န့ၣ်နီၤ မၤသံ ဒွဲၣ်အူထီၣ်ဝဲဒၣ်သဝီဒီဖျၢၣ်ဝဲန့ၣ်န့ၣ်နီၤ အဝဲန့ၣ်ဖံသးပှၢ်ဖုသးပှၢ်လၢအစံၣ်တကဲဘၣ်နီၤန့ၣ်နီၤ အဝဲန့ၣ်မ့ၣ်အူအီၣ်သံအီၤနီၤ မ့ၣ်အူအီၣ်သံ. အဃိသတးန့ၣ် ပယီၤသုးဒၣ်ဝဲန့ၣ် စးထီၣ်ဝဲဒၣ်လၢနီၤ February 1 သီနီၤ February 1 သီနီၤ အစးထီၣ်အဝဲန့ၣ် ဟံးန့ၢ်ဆူၣ်ဝဲဒၣ်တၢ်စိကမီၤဝံၤန့ၣ်နီၤ လၢလါယူၤ 15 သီန့ၣ်နီၤ အဒွဲၣ်အူဝဲဒၣ်မ့ၣ်အူအဃိန့ၣ်နီၤ သဝီဒီတဖျၢၣ်လၢအအိၣ်ဝဲဒၣ်ဟံၣ်ဖျၢၣ် 200 န့ၣ် ကဲထီၣ်ဝဲဒၣ်လၢဖးဆါ ဒီးပှၤသးပှၢ်လၢအဃ့ၢ်တကဲသ့ၣ်တဖၣ်န့ၣ် မ့ၣ်အူအီၣ်မူဒံကွံာ်ဝဲဒၣ်အဝဲသ့ၣ်နီၤ. ဒီးတကးဒံးဘၣ်န့ၣ်နီၤ အဝဲသ့ၣ်န့ၣ်နီၤ လၢအနံၣ် 70 နီၤ လၢအဝဲန့ၣ်ထံလီၢ်ကီၢ်ပူၤတၢ်ဒုးန့ၣ်နီၤ အဝဲသ့ၣ်မၤဝဲဒၣ်တၢ်ဒ်အံၤတဘျုးဘျီလၢကလုာ်ဒူၣ်သ့ၣ်တဖၣ်အဖီခိၣ်နီၤ, လၢကညီကလုာ်ဒူၣ် ကရံၣ်နံၣ်ကလုာ်ဒူၣ်နီၤ အဝဲန့ၣ် ကခ့ၣ်ဧါ ခ့ၣ်ဧါနီၤ ယိၤဒိၣ်ဧါနီၤ အဝဲန့ၣ် ရှမ်းနီၤ ရခၢၣ်ဧါနီၤ ဒီးအဝဲန့ၣ်လီၤဆီဒၣ်တၢ်လၢ အဝဲန့ၣ် Rohingya သ့ၣ်နီၤ အဝဲသ့ၣ်မၤသံမၤဝီဒွဲၣ်အူတၢ်ဒ်န့ၣ်နီၤ ဖျိဖျိဖျါဟီၣ်ခိၣ်ဒီဘ့ၣ်ထံၣ်ဝဲလီၤနီၤ. ဒီး တကးဒံးဘၣ်နီၤ လၢလါ February ထီၣ် 1 သီဝံၤတုၤလၢခဲအံၤန့ၣ်နီၤ မၤသံမၤဝီဝဲဒၣ်ပှၤကမျၢၢ်န့ၣ် အဝဲဒၣ် 860 ညါနီၤ. ဘၣ်ဃးဝဲဒၣ်လၢအဝဲသ့ၣ်မၤဝဲဒၣ်တၢ်အၢတၢ်သီဒ်န့ၣ်နီၤ ပာ်ဝဲဒၣ်လၢအတမ့ၢ်နီတမံၤဘၣ်နီၤ. ဒီးမ့ၢ်ထံၣ်ဝဲဒၣ်လၢနီၤ ကလုာ်ဒူၣ်အဂၤမၤတၢ်ဒ်ဒ်န့ၣ်န့ၣ်နီၤ အဝဲသ့ၣ်အဲၣ်ဒိးဆဲးခွဲးဒီးအဲၣ်ဒိးပာ်ဝဲဒၣ်လၢတၢ်ကမၣ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢ KNDO ဒၣ်ဝဲမၤဘျ့ကွံာ်ဝဲဒၣ်ပယီၤတၢ်မဲာ်ချံ 25 ဂၤဝဲန့ၣ်နီၤ မ့ၢ်ဝဲဒၣ်တၢ်ဘၣ်လီၤနီၤ. ဘၣ်မနုၤဃိလဲၣ်နီၤ မ့မ့ၢ်ဘၣ်ဖုပယီၤသုးန့ၣ်နီၤ မ့ၢ်ဖီၣ်န့ၢ်ဘၣ်ဖုန့ၣ် တမ့ၢ်လၢကပျၢ်လီၤက့ၤနီတဂၤဘၣ်နီၤ. ဖိဒံဖိသၣ်သ့ၣ် အဝဲန့ၣ် ပှၤလၢအကဲဒၣ်ပှၤကမျၢၢ်သ့ၣ်နီၤ. အဃိသတးန့ၣ် KNDO ဒၣ်ဝဲန့ၣ်နီၤ ပျၢ်လီၤက့ၤဝဲဒၣ်ဖိသၣ် ဒီးပှၤလၢအတဘၣ်ဃိဘၣ်ဃးန့ၣ် ပျၢ်လီၤက့ၤဝဲနီၤ. ဘၣ်ဆၣ်ဒီးနီၤ ပှၤလၢအဝဲန့ၣ် အထံၣ်န့ၢ်ဝဲဒၣ်လၢပယီၤသုးနီၤ အတစဲးသ့ၣ်နီၤ ဒီးအဝဲန့ၣ်တၢ်ဆဲးကျိးနီၤ တၢ်ဆဲးကျိးဆဲးကျၢသ့ၣ်နီၤ တၢ်အုၣ်ကီၤအိၣ်သ့ၣ်တဖၣ်လီၤ အဝဲသ့ၣ်မၤသံဝဲ. အဃိသတးန့ၣ်နီၤ တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်လၢအဘၣ်လၢအဝဲသ့ၣ်မၤဝဲလီၤနီၤ. ဘၣ်ဆၣ်ဒီးနီၤ ပယီၤသုးဒၣ်ဝဲန့ၣ်နီၤ အဲၣ်ဒိးပာ်တၢ်ကမၣ်နီၤ ဒီး အတဲဝဲဒၣ်မ့ၢ်နီၤ KNU ဒၣ်ဝဲနီၤ မဲာ်ဆှးတၢ်မ့ၢ်သ့န့ၣ် အကြၢးမဲာ်ဆှးဝဲဒၣ်နီၤ ဘၣ်ဃးဝဲဒၣ်လၢတၢ်ကဲထီၣ်ဝဲဒၣ်လၢဝီၤလ့ၣ်နီၤ အဝဲပယီၤသုးအပှၤသံဝဲဒၣ် 25 ဂၤဝဲအံၤနီၤ. အဃိန့ၣ် ခဲခဲအံၤန့ၣ် လၢထံလီၢ်ကီၢ်ပူၤဒၣ်ဝဲန့ၣ်နီၤ တၢ်သဘံၣ်သဘုၣ်သ့ၣ်တဖၣ်အိၣ်ဝဲဒၣ်အါမးနီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအဝဲန့ၣ် အ့ရဝတံတၢ်ကစီၣ်ပာ်ဖျါထီၣ်ဝဲဒၣ်လၢအပူၤကွံာ်ခံသီနီၤ လၢအဘၣ်ထွဲဝဲဒၣ်လၢ ဝီၤလ့ၣ်နီၤ ပယီၤသုး 25 ဂၤလၢ KNDO မၤဘျ့ကွံာ်ဝဲဒၣ်အဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ ကလဲၤဝဲဒၣ်တၢ်ကစီၣ်ဆူညါလၢအမ့ၢ်ဝဲဒၣ် ကီၢ်ပယီၤပူၤတၢ်ကဲထီၣ်သးလီၤဆီအကလုာ်ကလုာ်သ့ၣ်တဖၣ် အဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးဝဲဒၣ်နီၤ တၢ်ကစီၣ်လီၤဆီသ့ၣ်တဖၣ်နီၤ ဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ ကွဲးလီၤဝဲဒၣ်သုတၢ်ထံၣ်နီၤ comment သ့ၣ်တဖၣ်နီၤ ဒီးအဝဲန့ၣ် သုမ့ၢ်မ့ၢ်ဒၣ်ပှၤကွၢ် Daily Karen News Channel ဆိတဘျီ subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်နီၤ. အိၣ်ခိးဒိကနၣ်တၢ်ကစီၣ်ဆူညါတခါနီၤ.